တၢ်ဘျုးဒိၣ်မးန့ၣ်လီၤ. တၢ်တဲဝဲဒၣ်တဘျီ, စီၤပၤအိၣ်ဝဲတဂၤ, ဒီးစီၤပၤတဂၤအံၤ မ့ၢ်စီၤပၤလၢအိၣ်ဒီးတၢ်သူၣ်လီသးကွံဒိၣ်နီၢ်မး, ဒီးမ့ၢ်စီၤပၤတဂၤလၢ ပမ့ၢ်ဘၣ်တဲလၢပယီၤကျိာ်န့ၣ် လောဘကြီး, လောဘကအတောမသတ်နိုင်သောဘုရင်, မ့ၢ်ပှၤတဂၤလၢအလိၤဆဲးတၢ်, မ့ၢ်ပှၤတဂၤလၢအိၣ်ဒီးတၢ်မိၣ်န့ၢ်သးလီသ့ၣ်တဖၣ်အါမးန့ၣ်လီၤ. တဲဒၣ်ဘၣ်တနံၤန့ၣ် အဝဲဒၣ်လဲၤဒုးတၢ်ဒီးရှုံးန့ၣ်လီၤ. မံနၢၤအဃိန့ၣ် အဝဲဒၣ်ကန့ၢ်ဘၣ်ဝဲဒၣ်ထံကီၢ်သၢဘ့ၣ်, ဒီးပာ်ဖှိၣ်ဒီးအထံအကီၢ်လၢအိၣ်ဝဲဆိးဝဲအလီၢ်န့ၣ်ဒီး ကမ့ၢ်ဝဲဒၣ်လွံၢ်ဘ့ၣ်န့ၣ်လီၤ. ဘၣ်ဆၣ်သနာ်က့ အဝဲဒၣ်ရှုံး, ဒီးတဒိးန့ၢ်ဘၣ်ဝဲထံကီၢ်သၢဘ့ၣ်အံၤဘၣ်. သူၣ်အုးသးအုး ဒိၣ်နီၢ်မး. ဖဲန့ၣ်န့ၣ် တဲဝဲဒၣ် ပှၤကူၣ်လိာ်တၢ်, စီၤပၤအပှၤကူၣ်လိာ်တၢ်, စီၤပၤအခ့အပှၤသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢစီၤပၤတဂၤအံၤအိၣ်ဒီး တၢ်သူၣ်တမုာ်သးတမုာ်, အီၣ်တန့ၢ်မံတန့ၢ် အိၣ်ပှဲၤဒီးတၢ်သးအုး, အဃိန့ၣ်ဒီး အဝဲသ့ၣ်တဖၣ်ကူၣ်ထီၣ်ဝဲဒၣ်လၢ ကကွဲန့ၢ်အီၤလၢပှၤကူစါယါဘျါတၢ် လၢအဘၣ်ဃးဒီးသးအတၢ်ဆါတမံၤအံၤ, စိတ်ရောဂါကု. ဖဲန့ၣ်န့ၣ် ပထံၣ်ဘၣ်လၢအဝဲသ့ၣ်လဲၤဒီးဃုန့ၢ်ဝဲဒၣ် သရၣ်ကသံၣ်သရၣ်တဂၤဒီး ဖဲန့ၣ်န့ၣ် ကသံၣ်သရၣ်ဟဲတုၤလၢအအိၣ်ဒီး ကူစါဝဲဒၣ်, ဒီးဖဲန့ၣ်န့ၣ်တဲဝဲဒၣ်, ကစၢ်စီၤပၤဧၢ, ပာ်ဘၣ်စၢၤလၢနန့ၢ်ဘၣ်ဘီမုၢ်လံ. ခဲလၢာ်ခဲဆ့မ့ၢ်ပာ်ဖှိၣ်ဒီးနတၢ်ကအိၣ်ညါ ဘီမုၢ်လွံၢ်ဘ့ၣ်ညါ, နပၢၤအီၤကဝးကစီဒီဧါ. စီၤပၤဆိကမိၣ်ထီၣ်က့ၤ, ထဲဒၣ်ထံကီၢ်ဖိတဘ့ၣ်လၢသးပၢၤခဲအံၤန့ၣ် သးပၢၤအီၤတထီၣ်ဘးဘၣ်. မ့မ့ၢ်ထံကီၢ်မ့ၢ်ကဲထီၣ်လွံၢ်ဘ့ၣ်အဃိန့ၣ် သးပၢၤအီၤတန့ၢ်လၢၤဘၣ်. မ့ၢ်လံကစၢ်စီၤပၤဧၢ, မ့မ့ၢ်စံးဒ်န့ၣ်ဒီး လီၢ်မံကအိၣ်ဝဲဒၣ်လွံၢ်ခါလၢနဂီၢ်အဃိန့ၣ် တနံၤညါအံၤ ဘၣ်လၢနမံကဝးကစီဒီဧါ. စီၤပၤတဲဒၣ် ထဲဒၣ်တၢ်လီၢ်ဖိတလီၢ်လၢသးမံန့ၣ်ဒီး သးမံအီၤသးမံတန့ၢ်ဘၣ်. မံအိၣ်ဘၣ်ဖုးလၢလွံၢ်လီၢ်, တၢ်လီၢ်မံမံအိၣ်ဘၣ်ဖုးလွံၢ်ခါအဃိန့ၣ် သးမံတန့ၢ်လၢၤဘၣ်. ဂ့ၤလံကစၢ်စီၤပၤဧၢ, တၢ်သံကွၢ်လၢခံကတၢၢ်လီၤ. ကစၢ်စီၤပၤဧၢ, နအီၣ်မ့ၤအလီခီ, နစီၢ်နီၤခိၣ်အံၤန့ၣ် ထဲနၤတဂၤနအီၣ် ဒီးအီၣ်တလၢာ်အီၣ်တစီဘၣ်. နမ့ၢ်အိၣ်ဒီးဘီမုၢ်လွံၢ်ခါ စီၢ်နီၤခိၣ်သ့ၣ်တဖၣ် နအီၣ်ကဝးကစီဒီဧါ. စီၤပၤအတၢ်စံးဆၢမ့ၢ်ဒၣ်ဒ်သိးလၢညါခီန့ၣ်လီၤ. တဝးဘၣ်. တနံၤညါအံၤ တၢ်ဂ့ၢ်ဖိတခါအံၤ ဒုးသ့ၣ်နီၣ်ထီၣ်က့ၤပဝဲယွၤပှၤဂီၢ်မုၢ်ကိးဂၤဒဲး လၢတၢ်လၢတၢ်ပှဲၤဒီးပဝဲဒၣ်သ့ၣ်တဖၣ်ကစီဒီန့ၣ်လီၤ. ဘၣ်ဆၣ်ဒီး အါစုအါဘျီမ့ၢ်ဂ့ၤ, တဘျီဘျီမ့ၢ်ဂ့ၤ, ပအိၣ်ဒီးတၢ်သူၣ်လီသးကွံ တလၢကွံာ်အသး လိုတာထက်ပိုသောအရာ ပသးလီဒ်န့ၣ်စ့ၢ်မ့ၢ်. အဃိသတးန့ၣ်ဒီး တနံၤညါအံၤ ကစၢ်ယွၤလၢပဘါအီၤဒီးပနာ်အီၤတဂၤအံၤန့ၣ် မ့ၢ်ကစၢ်လၢအမၤစၢၤဒီးမၤလၢပှဲၤတ့ၢ်နံၤ တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် ထီဘိတဘိယူၢ်ဃီလံန့ၣ်လီၤ. ပှၤအါဒံအါဂၤဘၣ်ကိၢ်ဘၣ်ဂီၤ ဘၣ်ယိၣ်ဘၣ်ဘှီဒၣ်လၢ 2022 နံၣ် ဘၣ်လဲၤခီဖျိဒ်လဲၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်. နကွၢ်လၢနမဲာ်ညါ နတထံၣ်ကျဲမနုၤမးဘၣ်. နကွၢ်လၢနလီၢ်ခံအိၣ်ပှဲၤဒီးတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီ, နကွၢ်လၢနကပိာ်ကပၤ, ပှၤလၢနခိၣ်နဃၢၤသ့ၣ်တဖၣ်စ့ၢ်ကီးဘၣ်ကီဘၣ်ခဲ, တၢ်မၤစၢၤအလီၢ်အိၣ်ဖဲလဲၣ်. တၢ်မၤစၢၤအလီၢ်အိၣ်ဖဲလဲၣ်. တနံၤညါအံၤ ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢ ဒ်ပသးဝံၣ်စံးထီၣ်ပတြၢၤတ့ၢ်လံအီၤလၢမုၢ်ကထါသးဝံၣ်တယုၢ်အသိးန့ၣ်လီၤ. ယွၤလၢအမ့ၢ်ဝဲဒၣ်ပတၢ်မၤစၢၤလၢသီန့ၣ်လီၤ. အဃိဒီးတဟါညါအံၤ ကစၢ်ယွၤအကလုၢ်ကထါတၢ်ဂ့ၢ်အခိၣ်တီ လၢယပာ်လီၤယဲစ့ၢ်ကီး မ့ၢ်ဒ်သိးဒၣ်လံာ်သးဝံၣ်အခိၣ်, တၢ်သးဝံၣ်အခိၣ်တီန့ၣ်လီၤ. လၢအမ့ၢ်ဝဲဒၣ် ယွၤလၢအမ့ၢ်ပတၢ်မၤစၢၤလၢသီန့ၣ်လီၤ. ယွၤလၢအမၤစၢၤပှၤလၢအပူၤကွံာ်, ယွၤလၢအမၤစၢၤပှၤအခဲအံၤ, ဒီးယွၤလၢကမၤစၢၤပှၤတုၤတၢ်လၢတၢ်ပှဲၤတစုန့ၣ်လီၤ. အအံၤမ့ၢ်ဝဲဒၣ်ယွၤလၢအမ့ၢ်ဝဲဒၣ် ယွၤလၢအမ့ၢ်မၤစၢၤပဝဲဒၣ်သ့ၣ်တဖၣ် လၢပျၢၤလၢသီ, ဒီးတုၤတၢ်လၢတၢ်ပှဲၤတစုန့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 4 အဆၢဖိ 16 မ့ၢ်ကပူၤသရၣ် အဝဲဒၣ်ဖးဖျါထီၣ်တ့ၢ်ဝဲဒၣ်ဝံၤလံ. ဒ်သိးပကဒိးန့ၢ်တၢ်သးကညီၤဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသးအိၣ်, မ်ပသုးဘူးပသးအိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တနံၤညါအံၤ နသးလီတၢ်မနုၤလဲၣ်. နသးလီတၢ်ဘျုးတၢ်ဖှိၣ်တၢ်မၤစၢၤဧါ. သုးဘူးနသးဆူကစၢ်အအိၣ်န့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, ပဝဲပခရံာ်တၢ်အိၣ်ဖှိၣ် ပအိၣ်ဒီးတၢ်တိာ်ထူလၢအမ့ၢ်ဝဲဒၣ် သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ယွၤလၢပနာ်အီၤတဂၤအံၤ, သုးဘူးဆၢကွၢ်နသးလၢအအိၣ်, အဝဲဒၣ်တမၤမဲာ်ဆှးနၤနီတဘျီဘၣ်. အဝဲဒၣ်ကသုးဘူးအသးဆူနအိၣ်န့ၣ်လီၤ. အဃိဒီးတဟါညါအံၤ, တၢ်ဂ့ၢ်လၢအစံးဘၣ်ပှၤ ယွၤလၢအမ့ၢ်ပတၢ်မၤစၢၤလၢသီ, အဃိဒီး လၢတၢ်ဂ့ၢ်တခါအံၤအဖီလာ်န့ၣ် ပကမၤလိထဲဒၣ်တၢ်ဂ့ၢ်တဘီလီၤ. ထဲဒၣ်တၢ်ဂ့ၢ်တဘီလီၤ. လၢအစံးဘၣ်ပှၤ, not for one day, but for every day. တမ့ၢ်ထဲအခဲအံၤတသီဘၣ်, ကိးနံၤဒဲး, ကိးမုၢ်နံၤဒဲး, ကိးသီဒဲးန့ၣ် မ့ၢ်ပှၤလၢကမၤစၢၤပှၤန့ၣ်လီၤ. Not for one day, but for every day န့ၣ်လီၤ. အဃိဒီး ပကထံၣ်ဘၣ်လၢလံာ်မးသဲအဆၢဒိၣ် 6 အဆၢဖိ 25, လံာ်မးသဲအဆၢဒိၣ် 6 အဆၢဖိ 25 တဲဝဲဒၣ်, မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤ ဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤ ဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. ယွၤအကလုၢ်ကထါတၢ်မ့ၢ်တၢ်တီတထံၣ်အံၤ, တမ့ၢ်ကိးထံၣ်ဒဲးဒံးဘၣ်, ထဲဒၣ်တထံၣ်ဖိအံၤန့ၣ် မ့ၢ်တၢ်လၢတၢ်ပှဲၤဒီး မ့ၢ်တၢ်လၢအမၤဆူၣ်ထီၣ်ပသးန့ၣ်လီၤ. အဃိဒီးတနံၤညါအံၤ ပမ့ၢ်ကွၢ်လၢလံာ် 2 ကရံၣ်သူး အဆၢဒိၣ် 5 အဆၢဖိ 7 လၢစီၤပီလူးအဝဲဒၣ်ဟ့ၣ်ဂံၢ်ဟ့ၣ်ဘါ ဒီးကတိၤတၢ်ဒီးပှၤကရံၣ်သူးဖိသ့ၣ်တဖၣ်ဒီးတဲဝဲဒၣ်, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢတၢ်ထံၣ်ဘၣ်တၢ်ဘၣ်. တမ့ၢ်ဘၣ်လၢတၢ်ထံၣ်ဘၣ်တၢ်ဘၣ်. နတၢ်ထံၣ်, ထံၣ်မး, နထံၣ်ကကဲထဲလဲၣ်, နထံၣ်တၢ်မနုၤကန့ၢ်လဲၣ်, ထံၣ်စ့ၢ်ကီးလၢနနီၢ်ခိမဲာ်ချံ. တနံၤညါအံၤ နထံၣ်တၢ်မှန်သမျှန့ၣ် အိၣ်ထဲတၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်ဖှီၣ်တၢ်ယာ်, တၢ်လၢအမၤစှၤလီၤနသးအဂံၢ်အဘါသ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပကဘၣ်သ့ၣ်နီၣ်ထီၣ်က့ၤစီၤပီလူးအတၢ်ကတိၤလၢအစံးဘၣ်ပှၤ, အစံးဘၣ်ပှၤကရံၣ်သူးဖိသ့ၣ်တဖၣ်ဒီး တနံၤညါအံၤတဲပဝဲဒၣ်သ့ၣ်တဖၣ်လိၤလိၤလီၤ. ပတလဲၤတၢ်လၢပတၢ်ထံၣ်, လၢပမဲာ်ချံအတၢ်ထံၣ်, မ်ပသုတလဲၤတၢ်တဂ့ၤ. ပကလဲၤတၢ်လၢပသးတၢ်ထံၣ်, ပကလဲၤတၢ်လၢတၢ်နာ်, ပကလဲၤတၢ်လၢတၢ်နာ်ကစၢ်ယွၤနီၢ်နီၢ်အပူၤ. အဃိဒီး တနံၤညါအံၤ တလိၣ်ကိၢ်ဂီၤလၢတၢ်အီၣ်တၢ်အီအဂီၢ်ဘၣ်. တလိၣ်ကိၢ်ဂီၤလၢတၢ်ကူတၢ်သိးအဂီၢ်ဘၣ်. တလိၣ်ကိၢ်ဂီၤလၢတၢ်အိၣ်မူလၢကစၢ်ယွၤကဒီသဒၢနၤ လၢနကအိၣ်ဘံၣ်အိၣ်ဘၢအဂီၢ်ဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်ဝံၤလံ. မ့ၢ်လၢအဝဲဒၣ်မၤစၢၤပှၤလၢပျၢၤလၢသီအဃိန့ၣ်လီၤ. တဘျီဘျီတၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်ဒၣ်လဲာ် ပတသ့ၣ်ညါဘၣ်. ဘၣ်ဆၣ် ကစၢ်ယွၤလၢပဘါအီၤတဂၤန့ၣ် အဝဲဒၣ်သ့ၣ်ညါဝဲဒၣ်န့ၣ်လီၤ. အဃိဒီး တနံၤညါအံၤ နာ်ကစၢ်ယွၤလၢနတၢ်အိၣ်မူပူၤလၢလၢပှဲၤပှဲၤ, လဲၤတၢ်ဒ်နတၢ်ထံၣ်အသိးန့ၣ်တဂ့ၤ. 2022 နံၣ် တၢ်အိၣ်မူတၢ်လဲၤဆူညါ တဘၣ်လဲၤဒ်သိးဒီးနတၢ်ထံၣ်တဂ့ၤ. လဲၤတၢ်လၢတၢ်နာ်ကစၢ်ယွၤအပူၤန့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, နၤ အဝဲဒၣ်အတၢ်အၢၣ်လီၤအီလီၤသ့ၣ်တဖၣ်လၢအိၣ်ဒီးနၤ, တမ့ၢ်ထဲတနံၤအံၤအဂီၢ်ဘၣ်နီၤ, ကိးနံၤဒဲး ကိးဆၢကိးကတီၢ်ဒဲးအဂီၢ်. အဃိဒီး တၢ်ဂ့ၢ်လၢအစံးဘၣ်ပှၤ လဲၤတၢ်လၢတၢ်နာ်ကစၢ်ယွၤ, ဒီးပထံၣ်ဘၣ်စ့ၢ်ကီး ပမ့ၢ်ကွၢ်လၢလံာ် 1 စီၤပၤအဆၢဒိၣ် 17, 1 စီၤပၤအဆၢဒိၣ် 17, ဒီးပကထံၣ်ဘၣ် မုၣ်ကမဲတဂၤလၢအိၣ်ဒီးအဖိ, ဖဲန့ၣ်န့ၣ် ဝံ ဟဲဆူအအိၣ်, တၢ်အီၣ်တၢ်အီလၢအဟံၣ်ပူၤတအိၣ်ဘၣ်, အိၣ်ဒူအိၣ်ကစီဒီလၢတၢ်လၢအဝဲသ့ၣ်အဂီၢ်လီၤ. လၢကလုၢ်အီၣ်လုၢ်အီယွၤအဝံတဂၤအံၤန့ၣ် တအိၣ်ဘၣ်. ဘၣ်ဆၣ်သနာ်က့ဒီး သ့ၣ်ညါဝဲဒၣ် ကဘၣ်မၤဆိတၢ်လၢကစၢ်ယွၤအဂီၢ်, ဒီးပထံၣ်ဘၣ်တၢ်နာ်ဖးဒိၣ်တမံၤလၢအိၣ်လၢမိၢ်မုၣ်ကမဲတဂၤအံၤအပူၤ, တၢ်နာ်တမံၤအံၤန့ၣ် ဆီတလဲကွံာ်အတၢ်အိၣ်မူ, ဆီတလဲကွံာ်အသးအပတီၢ်သ့ၣ်တဖၣ်, ဆီတလဲကွံာ် ပကတဲလၢအဘူၣ်အတီၢ်, ဆီတလဲကွံာ်အတၢ်အိၣ်မူခါဆူညါ လၢကဘၣ်အိၣ်မူဝဲဒၣ်န့ၣ်လီၤ. ထဲဒၣ်တၢ်နာ်တမံၤန့ၣ်လီၤ. အဃိဒီး နမ့ၢ်လဲၤတၢ်လၢနမဲာ်ချံအတၢ်ထံၣ်အီၤန့ၣ် နကထံၣ်တၢ်လၢနကိာ်ဖိအိၣ်ဒၣ်တစဲးဒီး သိဖိတစဲးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢနလဲၤတၢ်လၢတၢ်နာ်, နမၤဆိတၢ်လၢကစၢ်ယွၤအဂီၢ်အဃိန့ၣ် တနံၤညါအံၤ တၢ်လၢတၢ်ပှဲၤအိၣ်ထီၣ်ဝဲဒၣ်လၢနဟံၣ်ပူၤ, တၢ်လၢတၢ်ပှဲၤအိၣ်ထီၣ်ဝဲဒၣ်လၢနဟံၣ်ဖိဃီဖိအပူၤ, ဒီးတၢ်လၢတၢ်ပှဲၤအိၣ်ထီၣ်ဝဲဒၣ်လၢနနီၢ်ကစၢ်အပူၤန့ၣ်လီၤ. အဃိဒီး တနံၤညါအံၤ ပမ့ၢ်က့ၤကွၢ်က့ၤ ကစၢ်ခရံာ်အတၢ်အိၣ်မူ လၢအိၣ်မူတ့ၢ်ပၠးပဝဲဒၣ်သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢ not failure, တမ့ၢ်ဝဲဒၣ်လၢတၢ်အရှုံးဘၣ်. အဝဲဒၣ်အိၣ်မူန့ၣ် မ့ၢ်ဝဲဒၣ် တၢ်မၤလၢထီၣ်ပှဲၤထီၣ်က့ၤ ပၢ်အတၢ်တိာ်န့ၣ်လီၤ. တၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်န့ၣ်, ကစၢ်ခရံာ်အနီၢ်ကစၢ်ဒၣ်လဲာ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, အဝဲဒၣ် ဘၣ်ယိးဝဲဒၣ်ထူၣ်စုညါ, ဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤလၢအယိးဝဲ, အသွံၣ်ဘၣ်ယွၤလီၤ, ဘၣ်တၢ်ဒုးအီၣ်တီၢ်အီၤ, ဘၣ်တၢ်ဒုးကုၢ်အီၤလၢ ခိၣ်ကူၣ် လၢအပှဲၤဒီးတၢ်ဆှုၣ်, ဘၣ်ဆၣ်သနာ်က့ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်တၢ်အရှုံးဘၣ်. မ့ၢ်ဒ်သိးဒီး ပကမၤနၢၤတၢ်, ဒီးအတၢ်လၢတၢ်ပှဲၤသ့ၣ်တဖၣ် ကလီၤဘၣ်လၢပှၤကိးဂၤဒဲးအဂီၢ်, ပကဒိးန့ၢ်ဘၣ်အဂီၢ်န့ၣ်, အအံၤ ကစၢ်ခရံာ်အတၢ်ပနီၣ်လၢတနံၤညါအံၤ မၤဂၢၢ်မၤကျၢၤက့ၤ ပတၢ်အိၣ်မူလၢအပှဲၤဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, ဘၣ်ဆၣ်သနာ်က့ဒီး တနံၤညါအံၤလၢတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ပတမ့ၢ်ပှၤသ့ၣ်တဖၣ်လၢအရှုံးဘၣ်, not failure, but fulfillment, ပကဘၣ်မၤလၢထီၣ်ပှဲၤထီၣ်ကစၢ်ယွၤအတၢ်တိာ်လၢအိၣ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ ပမ့ၢ်ဆိကမိၣ်ထီၣ်က့ၤကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ဒ်လဲၣ်န့ၣ် တၢ်အဆၢအိၣ်ဒၣ်ထဲတဘီလီၤ. မ့ၢ်ကစၢ်ယွၤလၢအတီဒီးအတၢ်အၢၣ်လီၤအီလီၤ ဒ်အစံးပာ်အသိးန့ၣ်လီၤ. မ့ၢ်ယွၤလၢအတီဒီးအတၢ်အၢၣ်လီၤအီလီၤဒ်အစံးပာ်ဝဲအသိးန့ၣ်လီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 14, လံာ်မးသဲအဆၢဒိၣ် 14, ပသ့ၣ်ညါကိးဂၤဒဲးလၢတၢ်ဂ့ၢ်တခါအံၤ လၢအမ့ၢ်ဝဲဒၣ် စီၤပ့းတရူး ပကထံၣ်ဘၣ် တၢ်နာ် လၢအိၣ်လၢစီၤပ့းတရူးအပူၤန့ၣ် တဘျီဘျီပကဘၣ်ဟံးန့ၢ်က့ၤတၢ်မၤလိန့ၣ်လီၤ. ဖဲန့ၣ်န့ၣ် စီၤပ့းတရူး အဝဲဒၣ်ထံၣ်ဝဲဒၣ် ကစၢ် ဟးဝဲလၢပီၣ်လဲၣ်အဖီခိၣ်, ဖဲန့ၣ်န့ၣ် အဝဲဒၣ်အသူၣ်ကိၢ်သးဂီၤ, ထံၣ်ဘၣ်ဝဲဒၣ်လၢအမဲာ်လံနီၤ, ထံၣ်ဘၣ်ဝဲဒၣ်လၢအနီၢ်ကစၢ်လံနီၤ, ထံၣ်ဘၣ်ဝဲဒၣ်လၢ အက့ၢ်အဂီၤဖျိဖျိဖျါဖျါ ကၠၢ်ကၠၢ်နးနးလံ. ဘၣ်ဆၣ်သနာ်က့ဒီး တသ့ၣ်ညါဝဲဘၣ်, တနာ်ဝဲဒံးဘၣ်. ပကွၢ်ကဒီးဆူညါတပတီၢ်, တဲဝဲဒၣ်, ဒီးစီၤပ့းတရူးစံးဆၢတၢ်ဒီးစံးဝဲဒၣ်, ကစၢ်ဧၢ, မ့မ့ၢ်နၤဒီးမၤလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. ခံဘျီတဘျီ မ့မ့ၢ်နၤအဃိန့ၣ်ကစၢ်ဧၢ, တဲယၤ, မၤလိာ်ယၤ ဒ်သိးယကလဲၤဃီၤဆူနအိၣ်. ပကထံၣ်ဘၣ်လၢအအံၤစီၤပ့းတရူး တၢ်နာ်ခံဘျီတဘျီ လဲၤဝဲဒၣ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်အတၢ်လဲၤ လီၤဂာ်ဒ်သိးဒၣ် တဘျီဘျီလၢပသးသမူအတၢ်လဲၤအသိးလီၤ. ပလဲၤတၢ်လၢပမဲာ်ချံအတၢ်ထံၣ်ဧါ, တၢ်ကီတၢ်ခဲသ့ၣ်တဖၣ် အိၣ်ပှဲၤလၢနကပၤ, နမ့ၢ်တလဲၤတၢ်လၢနသးအတၢ်ထံၣ်န့ၣ် နကလီၤဘျၢန့ၣ်, ဖဲန့ၣ်န့ၣ် လီၤဘျၢဝဲဒၣ်လၢထံကျါန့ၣ်လီၤ. ဖဲန့ၣ်န့ၣ်ကိးထီၣ်ဝဲဒၣ် ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးယ့ၣ်ၡူးယူာ်ဃီၤဆူ ဟံးက့ၤအီၤတကီၢ်ခါ ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. တနံၤညါအံၤပဝဲယွၤပှၤဂီၢ်မုၢ်ကိးဂၤဒဲး, တၢ်ကတိၤတခါအံၤ မ်အသုတဘၣ်ပဝဲသ့ၣ်တဖၣ်တဂ့ၤ. ပှၤနာ်တၢ်စှၤဧၢ, တနံၤညါအံၤ ပတမ့ၢ်ပှၤလၢအနာ်တၢ်စှၤဘၣ်. ပကဆူၣ်ထီၣ်အါထီၣ်လၢတၢ်နာ်ကစၢ်, ဒီးပကမ့ၢ်ဒၣ်ဝဲ ပှၤနာ်တၢ်ဆူၣ်သ့ၣ်တဖၣ်ဧၢ, တၢ်လၢတၢ်ပှဲၤလၢသုဂီၢ်ခဲလၢာ်ခဲဆ့လီၤ. မ်ကမ့ၢ်ဒၣ်ဝဲဒ်န့ၣ်န့ၣ်တက့ၢ်. အဃိသတးဒီးပထံၣ်ဘၣ်တၢ်နာ်လၢစီၤပ့းတရူးအပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲထံၣ်ဘၣ်ဒၣ်ဖျိဖျိဖျါဖျါန့ၣ်လီၤ. ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. တနံၤညါအံၤဒုန့ၣ် ပသးဒ့ဒီစ့ၢ်အကြောင်းတအိၣ်လၢၤဘၣ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤလၢပနာ်အီၤပဘါအီၤတဂၤအံၤန့ၣ် မ့ၢ်ကစၢ်လၢအပှဲၤဒီးအစိကမီၤ, မ့ၢ်ကစၢ်လၢအထုးထီၣ်ကွံာ်ပှၤလၢကယဲၢ်မ့ၢ်တၢ်အၢတၢ်သီတၢ်ကွၢ်ဆၢၣ်မဲာ်အပူၤ, ဒီးပာ်ပှၤလၢတၢ်သ့ၣ်တဖၣ်န့ၣ်အဖီခိၣ်. အဃိသတးန့ၣ်ဒီး ပသးဒ့ဒီစ့ၢ်အကြောင်းတအိၣ်ဘၣ်. တနံၤညါအံၤ ပကဆိကမိၣ်ထီၣ်က့ၤ တၢ်ဆိၣ်ဂ့ၤဒီးတၢ်ဆိၣ်အၢ လၢတနံၤညါကစၢ်ယွၤကတဲာ်ကတီၤပာ်, တၢ်ဆိၣ်ဂ့ၤဒီးတၢ်ဆိၣ်အၢလၢကစၢ်ကတဲာ်ကတီၤပာ်. ယဲၢ်မိၤၡ့အဆၢဒိၣ် 11 အဆၢဖိ 26, 28 န့ၣ် ပကထံၣ်ဘၣ်လၢတဲဝဲဒၣ်, ကွၢ်ကွၢ်, လၢမုၢ်မဆါတနံၤအံၤ ယပာ်တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလီၤ. သုမ့ၢ်ဒိကနၣ်ယွၤသုကစၢ်အတၢ်မၤလိာ်တဖၣ်လၢယမၤလိာ်သုလၢမုၢ်မဆါတနံၤအံၤဒီးတၢ်ဆိၣ်ဂ့ၤလီၤ. ဒီးသုမ့ၢ်တဒိကနၣ်ဘၣ်ယွၤသုကစၢ်အတၢ်မၤလိာ်တဖၣ်, ဒီးဃၣ်ကပၤလၢကျဲလၢယမၤလိာ်သုလၢမုၢ်မဆါတနံၤအံၤ, ဒ်သိးသုကလဲၤပိာ်ကစၢ်အဂၤတဖၣ်လၢသုတသ့ၣ်ညါဘၣ်အီၤအခံဒီး တၢ်ဆိၣ်အၢလီၤ. နံၤညါပကထံၣ်ဘၣ် လၢယွၤအပှၤဃုထၢသ့ၣ်တဖၣ်အကျါ, ပှၤလၢအဒိးန့ၢ်တၢ်ဆိၣ်အၢ, ပှၤလၢကစၢ်ယွၤအသးထီၣ်ဘၣ်အီၤအိၣ်ဝဲဒၣ်န့ၣ်လီၤ. လၢအကျါပှၤတဂၤလၢအမ့ၢ်ဝဲဒၣ် စီၤပၤစီၤၡလိၤမိၣ်န့ၣ်လီၤ. လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးန့ၣ်လီၤ. လံာ် 1 စီၤပၤအဆၢဒိၣ် 9 အဆၢဖိ 4, 5, ဖဲန့ၣ်န့ၣ် ကစၢ်ယွၤအၢၣ်လီၤတၢ်ဒီး စီၤၡလိၤမိၣ် လၢတၢ်ကတိၤဖိ, ဒီးမ့ၢ်ဝဲဒၣ်ကစၢ်ယွၤအကလုၢ်ကထါတတီၤလၢဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲးစ့ၢ်ကီးန့ၣ်လီၤ. ကစၢ်ယွၤအကလုၢ်ကထါ မ့ၢ်တၢ်လၢတၢ်ပှဲၤဒီးမ့ၢ်တၢ်ဂၢၢ်တၢ်ကျၢၤလီၤ. တကဒံကဒါဘၣ်, တဆီတလဲဘၣ်, ဒ်အစံးအသိးန့ၣ် အဝဲဒၣ်တဲဝဲန့ၣ်လီၤ. တဲဝဲဒၣ် 1 စီၤပၤအဆၢဒိၣ် 9 အဆၢဖိ 4, 5 န့ၣ်တဲဒၣ်, ဒီးနမ့ၢ်လဲၤတၢ်လၢယမဲာ်ညါ ဒ်နပၢ်စီၤဒၤဝံးလဲၤတၢ်အသိး လၢနသးဒီဖျၢၣ်, ဒီးလၢတၢ်တီတၢ်လိၤအပူၤ, ဒ်သိးနကမၤကယဲၢ်တၢ်လၢယမၤလိာ်နၤ, ဒီးတိၢ်န့ၢ်ယတၢ်သိၣ်တၢ်သီ, ဒီးယတၢ်စံၣ်ညီၣ်တဖၣ်န့ၣ်ဒီး, ယကဒုးအိၣ်ဂၢၢ်ဆိးကျၢၤနဘီနမုၢ်အလီၢ်ပစိာ်လၢအံၣ်စရ့လးအဖီခိၣ်လီၤထူလီၤယိာ်, ဒီးယကတိၤတၢ်ဒီး နပၢ်စီၤဒၤဝံးအသိးန့ၣ်, ဒီးယစံး, ပှၤလၢအဘၣ်ဃးဒီးနၤလၢအံၣ်စရ့လးအလီၢ်ပစိာ်အဖီခိၣ်တလီၤတူာ်ဘၣ်ဝဲဘၣ်. နမ့ၢ်ဒိကနၣ်ယွၤအကလုၢ်ကထါ, နမ့ၢ်လဲၤဒ်အဝဲဒၣ်မၤလိာ်နၤန့ၣ်, ကစၢ်ယွၤအၢၣ်လီၤတၢ်ဒီးစီၤၡလိၤမိၣ်, နဘီနမုၢ်တကတၢၢ်ဘၣ်, နလီၢ်ပစိာ်တလီၤတူာ်ဘၣ်. ဘၣ်ဆၣ်သနာ်က့ တနံၤညါအံၤ စီၤၡလိၤမိၣ် လၢအမ့ၢ်ပှၤတဂၤ လၢအိၣ်ပှဲၤဒီးတၢ်ကူၣ်ဘၣ်ကူၣ်သ့, ဘၣ်ဆၣ်သနာ်က့ဒီး အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤ ဆှၢအီၤလၢတၢ်ဟးဂူာ်ဟးဂီၤအကျဲန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ 1 စီၤပၤ 11 အဆၢဖိ 9 န့ၣ် ကစၢ်ယွၤအတၢ်သးထီၣ်လီၤဘၣ်လၢစီၤၡလိၤမိၣ်အလိၤန့ၣ်လီၤ. ဖဲန့ၣ်န့ၣ်ကစၢ်ယွၤတဲဝဲဒၣ် ဒီးယွၤစံးဘၣ်စီၤၡလိၤမိၣ်, မ့ၢ်နမၤတၢ်အံၤဒီး နတတိၢ်န့ၢ်ဘၣ်ယတၢ်အၢၣ်လီၤအီလီၤဘၣ်, ဒီးယတၢ်သိၣ်တၢ်သီလၢယမၤလိာ်နၤဘၣ်ဒီး, ယကထုးထီၣ်ကွံာ်ဘီမုၢ်လၢနအိၣ်, ဒီးဟ့ၣ်လီၤအီၤလၢနကူၣ်နပှၤတဂၤသပှၢ်တၢၢ်လီၤ. ပထံၣ်ဘၣ်လၢစီၤပၤစီၤၡလိၤမိၣ် ပၢတၢ်ဝံၤအလီၢ်ခံန့ၣ်ဒီး အံၣ်စရ့လးလီၤဖး ဘီမုၢ်သ့ၣ်တဖၣ်လီၤမုၢ်လီၤဖး, ဒီးအစိၤကတၢၢ်ဝဲဒၣ်ဖဲန့ၣ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ယွၤအတၢ်အၢၣ်လီၤအီလီၤ, ယွၤအတၢ်ကတဲာ်ကတီၤသ့ၣ်တဖၣ် အိၣ်ပှဲၤဒီးနၤယၤ ပဝဲကိးဂၤဒဲး လၢပကဒိးန့ၢ်ဘၣ်အီၤအဂီၢ်န့ၣ်လီၤ. ထဲတမံၤလီၤ. ပှၤလၢအတိၢ်န့ၢ်ဒီးပိာ်ဝဲ မူထွဲမၤထွဲဝဲသ့ၣ်တဖၣ်အဂီၢ်န့ၣ် တၢ်ဆိၣ်ဂ့ၤ ပှၤလၢအတမူထွဲမၤထွဲတပိာ်ဝဲဒီးတနာ်ဝဲလၢကစၢ်အတၢ်အၢၣ်လီၤအီလီၤသ့ၣ်တဖၣ်အံၤန့ၣ် မ့ၢ်တၢ်ဆိၣ်အၢလၢအဂီၢ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤဒုန့ၣ် အဝဲဒၣ်အိၣ်ထီဘိတဘိယူၢ်ဃီလၢ မၤစၢၤပှၤ, အိၣ်ထီဘိတဘိယူၢ်ဃီလၢကတဲာ်ကတီၤတၢ်လၢတၢ်ပှဲၤလၢပဂီၢ်န့ၣ်လီၤ. ထဲတမံၤ ဆိကမိၣ်ထီၣ်က့ၤ, နကပိာ်ဧါ, နတပိာ်ဧါ. နမ့ၢ်ပိာ် နမ့ၢ်နာ်အဃိန့ၣ် တၢ်ဆိၣ်ဂ့ၤ, နမ့ၢ်တပိာ်ဒီး နမ့ၢ်တနာ်အဃိန့ၣ် တနံၤညါအံၤ တၢ်ဆိၣ်အၢ ကမ့ၢ်ဝဲဒၣ်လၢနဂီၢ်န့ၣ်လီၤ. အဃိသတးန့ၣ်ဒီး ယဖးက့ၤ စီၤယဟိၤၡဖး အတၢ်အိၣ်မူ ဒီးကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်ဒိၣ်နီၢ်မးန့ၣ်လီၤ. စီၤယဟိၤၡဖးအတၢ်အိၣ်မူ ပကထံၣ်ဘၣ်လၢအဝဲဒၣ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ လဲၤတၢ်ဒီးကစၢ်ယွၤ, ဒီးမ့ၢ်ပှၤတဂၤလၢကစၢ်ယွၤဒိကနၣ်အကလုၢ်ကထါ, မ့ၢ်ပှၤတဂၤလၢကစၢ်ယွၤဒိကနၣ်အီၤ, ဒီးမ့ၢ်ပှၤတဂၤလၢကစၢ်ယွၤအဲၣ်အီၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢခံကွဲးနီၣ်တၢ်အဆၢဒိၣ် 20 ပမ့ၢ်ကွၢ်က့ၤဒီတဆၢညါန့ၣ် ဘီမုၢ် လၢအမ့ၢ်ဝဲဒၣ် ပှၤမိၤအးဖိ, ပှၤအမိၣ်ဖိ, ဒီးပှၤမူနးဖိ, ဒီးပှၤသ့ၣ်တဖၣ်အံၤန့ၣ် ကဟဲဒီးထီဒါဝဲဒၣ် စီၤယဟိၤၡဖးဒီးပှၤယူဒၤဖိသ့ၣ်တဖၣ်လီၤ. ဒီးဖဲန့ၣ်န့ၣ် ပၢ်စီၤယဟိၤၡဖးန့ၣ် အဝဲဒၣ်သ့ၣ်ညါဝဲဒၣ် လၢသးမ့ၢ်လဲၤတၢ်လၢသးဂံၢ်သးဘါအဃိန့ၣ်တန့ၢ်ဘၣ်. အဃိဒီးအဝဲကွၢ်ထီၣ်တၢ်သးကညီၤဆူကစၢ်အအိၣ်, ကိးထီၣ်တၢ်သးကညီၤဆူကစၢ်, ဖဲန့ၣ်န့ၣ်ဃ့တၢ်န့ၣ်လီၤ. ဒီးတၢ်မၤအသး လၢ စီၤအၤစၣ်အဖိခွါအကျါတဂၤ, မ့ၢ်ဝဲဒၣ်ပှၤတဂၤ ကစၢ်ယွၤအကလုၢ်ကထါ, ကစၢ်ယွၤအတၢ်ကတိၤသ့ၣ်တဖၣ်လီၤဘၣ်လၢအလိၤဒီးတဲဝဲဒၣ်, အဂ့ၢ်ဒ်အံၤ, တၢ်ဒုးသုးန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. တနံၤညါအံၤ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်သိးဒီး စီၤပၤစီၤယဟိၤၡဖး, တမ့ၢ်နတၢ်ဘၣ်, မ့ၢ်ယွၤအတၢ်လီၤ. ပာ်ထီၣ်လၢကစၢ်ယွၤအလိၤခဲလၢာ်န့ၣ်တက့ၢ်. ဒီးဖဲန့ၣ်န့ၣ် ပကထံၣ်ဘၣ်တဲကဒီးဝဲဒၣ်, ဒီး ကွၢ်ကွၢ်, ဟဲထီၣ်ဝဲလၢစံာ်အစိခိၣ်, ဒီးသုကထံၣ်န့ၢ်အီၤလၢထံကျိဖိအကတၢၢ် လၢပှၢ်မုၢ်ကနၢ ယရူၤအ့လးအမဲာ်ညါလီၤ. သုတဒုးသုးဘၣ်လၢတၢ်အံၤအပူၤဘၣ်. ပာ်ဆၢထၢၣ်သုသးဒီးဆၢထၢၣ်, ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤဒီးသုတက့ၢ်. ယူဒၤဒီးယရူၤၡလ့ၣ်သ့ၣ်ဧၢ, ပျံၤတၢ်တဂ့ၤ. ယွၤအပှၤဂီၢ်မုၢ်ကိးဂၤဒဲးလၢတၢ်အဲၣ်အီၤသ့ၣ်ဧၢ, ပျံၤတၢ်တဂ့ၤ. တၢ်ဒုးသုးတမ့ၢ်သုတၢ်ဘၣ်. တနံၤညါအံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အိၣ်န့ၣ်, ဘၣ်ဆၣ် နစုလီၤနခိၣ်ဒီးနဃ့တၢ်သးကညီၤဆူကစၢ်အအိၣ်လံဧါ. နမ့ၢ်ဃ့တၢ်အဃိန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တမ့ၢ်နတၢ်ဘၣ်. မ့ၢ်မတၤအတၢ်လဲၣ်. မ့ၢ်ကစၢ်ယွၤအတၢ်န့ၣ်လီၤ. ကစၢ်ယွၤအၢၣ်လီၤအီလီၤတၢ်လၢလၢပှဲၤပှဲၤ, တကးဒံးဘၣ် ကွဲမုာ်ပဝဲဒၣ်သ့ၣ်တဖၣ်ဝံၤလံ. ပဝဲအံၤန့ၣ်မ့ၢ်ပလဲၤလံဧါ ပတလဲၤလံဧါန့ၣ် ပကဘၣ်က့ၤဆိကမိၣ်လီၤတံၢ်လီၤဆဲးန့ၣ်လီၤ. တၢ်ဝံတၢ်ယိးအဃၢခဲလၢာ် ပာ်ထီၣ်လၢကစၢ်ယွၤအလိၤ အသးအိၣ်ပှၤ. အဃိသတးန့ၣ်ဒီးလၢ ပကထံၣ်ဘၣ် ဖဲန့ၣ်န့ၣ် စီၤပၤစီၤယဟိၤၡဖး အတၢ်ကတိၤလၢအမၤမုာ်က့ၤ ယသးလၢယဖးဘၣ်တဲဝဲဒၣ်, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. နာ်ကစၢ်ယွၤ တနံၤညါအံၤ နကအိၣ်ဂၢၢ်ဆိးကျၢၤ, နာ်အကလုၢ်ကထါ တနံၤညါနကဘီၣ်ထီၣ်ညီထီၣ်. အဃိသတးန့ၣ်ဒီး ပမ့ၢ်ကွၢ်လၢအဖီလာ်န့ၣ် ပကထံၣ်ဘၣ် ကစၢ်ယွၤဟ့ၣ်အဝဲသ့ၣ်လၢ တၢ်ထူးတၢ်တီၤလၢအမၤန့ၢ်ဝဲ လၢပှၤလၢဟဲဒုးတၢ်ဒီးအသ့ၣ်တဖၣ် တၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ် အါမနုၤညါန့ၣ်လီၤ. တုၤဒၣ်လဲာ် တသီတလၢာ်ဘၣ်, ခံသီ ပာ်ဖှိၣ်ဝဲတလၢာ်ဘၣ်, ဘၣ်ပာ်ဖှိၣ်ဝဲသၢသီညါန့ၣ်လီၤ. လွံၢ်သီတသီ, စီၤပၤစီၤယဟိၤၡဖးတသးပ့ၤနီၣ်ကစၢ်ယွၤအဘျုးဘၣ်နီၤ. စံးထီၣ်ပတြၢၤကစၢ်ယွၤ လၢတၢ်လီၢ်တတီၤလၢအမ့ၢ်ဝဲဒၣ်ကစၢၢ်ကဆူး တၢ်လီၢ်တတီၤအမံၤမ့ၢ်ဝဲဒၣ်လၢပြၤကၤ, ပသရၣ်ဒိၣ်တဲဝဲဒၣ်ထီဘိတဘိယူၢ်ဃီလီၤ ပြၤကၤ. ဧ့ၤဘြံၤအကျိာ်, ဧ့ၤဘြံၤအကျိာ်, ခီပညီမ့ၢ်ဝဲဒၣ် blessing. တနံၤညါအံၤ နၤယၤပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်ခဲလၢာ်ခဲဆ့အဖီခိၣ်ကဘၣ်မ့ၢ်ဝဲဒၣ်ပြၤကၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, တၢ်ခဲလၢာ်လၢပဒိးန့ၢ်ဘၣ်အီၤ, တၢ်ခဲလၢာ်လၢပမၤနၢၤအီၤအံၤန့ၣ် တပူၤဖျဲးဒီးကစၢ်ယွၤအတၢ်မၤစၢၤပဝဲဒၣ်သ့ၣ်တဖၣ်နီတမံၤဘၣ်. အဃိသတးတနံၤညါအံၤ ကိးနံၤဒဲး ကဘၣ်မ့ၢ်ဝဲဒၣ်ပြၤကၤ, လၢပတၢ်အိၣ်မူ လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤ ယွၤလၢအအဲၣ်ပဝဲဒၣ်သ့ၣ်တဖၣ်အံၤ ထီဘိတဘိယူၢ်ဃီ ပသရၣ်ဒိၣ်စ့ၢ်ကီးအဝဲဒၣ်တဲဝဲဒၣ်, ကောင်းကြီးပေါ်ကို ကောင်းကြီးထပ်ဆင့်ပေးသောဘုရား, စီၤပၤစီၤယိၤၡဖး မၤနၢၤဝဲဒၣ်ဒုၣ်ဒါသ့ၣ်တဖၣ်တကးဒံးဘၣ်, မၤန့ၢ်ဝဲဒၣ်တၢ်ထူးတၢ်တီၤတၢ်ပီးတၢ်လီသ့ၣ်တဖၣ် အါမးန့ၣ်လီၤ. တနံၤညါအံၤ နၤလၢကစၢ်ယွၤ လၢအမ့ၢ်ဝဲဒၣ် ကောင်းကြီးပေါ် ကောင်းကြီးထပ်ဆင့်ပေးတဲ့ဘုရား အဃိသတးန့ၣ်ဒီး တနံၤညါအံၤ တၢ်လၢတၢ်ပှဲၤဒီး စီၤပၤယဟိၤၡဖးအသိးန့ၣ် တနံၤညါအံၤ တီလီၤ, ဂၤလီၤ, ထိးကဆှၢလီၤ, အးလီၤနသးလၢကစၢ်ယွၤအမဲာ်ညါ, နတမၤနၢၤစ့ၢ်တၢ်အကြောင်းတအိၣ်ဘၣ်. အအံၤကစၢ်ယွၤအၢၣ်လီၤတၢ်လၢလၢပှဲၤပှဲၤန့ၣ်လီၤ. ဒ်အတၢ်အၢၣ်လီၤအီလီၤလၢပမၤလိတ့ၢ်လံအီၤအသိးန့ၣ်လီၤ. အဃိဒီး တနံၤညါအံၤ တၢ်အရ့ဒိၣ်ကတၢၢ် လၢပကဘၣ်နာ်ကစၢ်ယွၤလၢအမ့ၢ်ဝဲဒၣ် ပတၢ်မၤစၢၤလၢသီန့ၣ်လီၤ. ဒီးလၢခံကတၢၢ်လီၤ. ပကထံၣ်ဘၣ် တၢ်အိၣ်မူ လၢပလဲၤခီဖျိအီၤ အခဲအံၤ 2022 နံၣ်ဒီးတုၤတၢ်လၢတၢ်ပှဲၤတစုန့ၣ် ပကဘၣ်လဲၤခီဖျိအီၤ မုၢ်နံၤမုၢ်သီသ့ၣ်တဖၣ်, ဒီးကစၢ်ယွၤ တကတဲာ်ကတီၤန့ၢ်ပှၤလၢတၢ်အလီၢ်လံၤသ့ၣ်တဖၣ်ဘၣ်. နေ့ရက်စဉ်တိုင်းမှာ ကိုယ်တော်ရဲ့ကရုဏာအသစ်အသစ် ကိးနံၤဒဲးန့ၣ် အိၣ်ဒီးယွၤအတၢ်ဘျုးတၢ်ဖှိၣ်တၢ်ကတဲာ်ကတီၤအသီအသီသ့ၣ်တဖၣ်လီၤ. တလီၢ်လံၤနီတဘျီဘၣ်. ဘၣ်ဆၣ်သနာ်က့ဒီး လၢပကမၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အသီအသီသ့ၣ်တဖၣ်အဂီၢ်န့ၣ် ပကသ့ၣ်နီၣ်ထီၣ်က့ၤ တဘျီဘျီပကဘၣ်လဲၤခီဖျိ တၢ်လဲၤခီဖျိဒ်စီၤယိၤဘးအသိးန့ၣ်လီၤ. မဆါက ပှၤလၢအဘူၣ်သကိးဘါသကိးတၢ်သ့ၣ်တဖၣ် ပကနၢ်ဟူတ့ၢ်လံကစၢ်ယွၤ ကတိၤတၢ်ဒီးပှၤကိးဂၤဒဲးလၢစီၤယိၤဘးအတၢ်အိၣ်မူအပူၤန့ၣ်လီၤ. ကစၢ်ယွၤန့ၣ်အဲၣ်ဒိး မၤဂၢၢ်မၤကျၢၤဒီးအဲၣ်ဒိးပာ်ဖျါဝဲဒၣ် လၢအမ့ၢ်ဝဲဒၣ် အအံၤမ့ၢ်ဝဲဒၣ်ယဖိ, အအံၤမ့ၢ်ယဖိလၢအတီဒီးယၤ, မ့ၢ်ယဖိလၢအလဲၤတၢ်ဒီးယၤ. တနံၤညါအံၤ တၢ်လဲၤခီဖျိသ့ၣ်တဖၣ်အပူၤ ပဘၣ်ကွၢ်ဆၢၣ်မဲာ်တဘျီဘျီန့ၣ်လီၤ. ဘၣ်ဆၣ် တၢ်လဲၤခီဖျိသ့ၣ်တဖၣ်အပူၤန့ၣ် နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဘၣ်ဆၣ်သနာ်က့ဒီး သ့ၣ်နီၣ်ထီၣ်က့ၤ ယွၤလၢအမ့ၢ်နတၢ်မၤစၢၤလၢသီန့ၣ်တက့ၢ်. ယွၤလၢအမ့ၢ်နတၢ်မၤစၢၤလၢအခဲအံၤ, ယွၤလၢကမၤစၢၤနၤလၢနတၢ်အိၣ်မူတုၤတၢ်လၢတၢ်ပှဲၤတစုန့ၣ်တက့ၢ်. ဒီးပကထံၣ်ဘၣ်လၢလံာ် နီၢ်အ့စတၢၤအဆၢဒိၣ် 7 အဆၢဖိ 10, နီၢ်အ့စတၢၤ အဆၢဒိၣ် 7 အဆၢဖိ 10 ဖဲန့ၣ်န့ၣ် ပကထံၣ်ဘၣ် စီၤအၤမၣ်ဒီး စီၤမၤတကဲအဂ့ၢ်အကျိၤန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢစီၤအၤမၣ် အဝဲဒၣ်ကူၣ်ထီၣ်ဝဲဒၣ် ဒ်သိးဒီးကမၤသံဝဲဒၣ်စီၤမၤတကဲ တၢ်မၤန့ၣ် ကတဲာ်ကတီၤဆိပာ်ဝဲဒၣ်သ့ၣ်တကျီဝံၤလံ. ဘၣ်ဆၣ်သနာ်က့ မ့တမ့ၢ်လၢကစၢ်ယွၤအတၢ်ဘၣ်သးအဃိန့ၣ်မ့ၢ် တၢ်ကူၣ်အၢကူၣ်သီသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် ကဟဲဒ်လဲၣ်ဒ်လဲၣ်န့ၣ် တဟ့ၣ်နၤလၢတၢ်အရှုံးဘၣ်, တဒုးတုၤနၤလၢတၢ်ဟးဂူာ်ဟးဂီၤဘၣ်. မ့ၢ်လၢနသးတီဒီးအီၤ, မ့ၢ်လၢနသန့ၤနသးလၢအီၤ, ဒီးမ့ၢ်လၢနချံးလီၤနခီၣ်လၢအဝဲဒၣ်အမဲာ်ညါအဃိန့ၣ်လီၤ. လၢခံက့ၤဒီး တနံၤညါအံၤ သ့ၣ်တကျီ လၢစီၤအၤမၣ်ကတဲာ်ကတီၤဝဲန့ၣ် ကဲထီၣ်က့ၤဝဲဒၣ်လၢအဝဲဒၣ်အဂီၢ်န့ၣ်လီၤ. ကဲထီၣ်က့ၤဝဲဒၣ်လၢအဝဲဒၣ်အဂီၢ်န့ၣ်လီၤ. အဃိဒီး တနံၤညါအံၤ သ့ၣ်နီၣ်ထီၣ်က့ၤ ကစၢ်အကလုၢ်ကထါ လံာ်ထါစံးထီၣ် 121 တဲဝဲဒၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. ကြည့်ရုံသက်သက် ကြည့်တဲ့ဘုရား မဟုတ်ဘူးနော်. တမ့ၢ်ကွၢ်ဝံၤဒီးဝံၤဘၣ်, တမ့ၢ်ကွၢ်လီၤတၢ်ယိယိဖိဘၣ်. တဲဝဲဒၣ်လၢ ခိးတြီကွံာ်တၢ်အၢလၢနၤခဲလၢာ်. တနံၤညါအံၤ ဂၢၤဃာ်ပဝဲဒၣ်သ့ၣ်တဖၣ်, ပၢၤဃာ်ပဝဲဒၣ်သ့ၣ်တဖၣ်ဝံၤမး ကွၢ်လီၤပှၤ, တၢ်လိၣ်ဒီးယဖိတဂၤအံၤမ့ၢ်တၢ်မနုၤဒ်လဲၣ်. တၢ်လိၣ်ဒီးပှၤတဂၤအံၤမ့ၢ်တၢ်မနုၤဒ်လဲၣ်န့ၣ် ကွၢ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီးကစၢ်အကလုၢ်ကထါတဲဝဲဒၣ်, ယွၤမ့ၢ်ပှၤလၢအကွၢ်လီၤနၤလီၤ. တနံၤညါအံၤ ဒ်ကစၢ်အကလုၢ်ကထါ လံာ်ဧ့ၤဘြံၤ အဆၢဒိၣ် 4 အဆၢဖိ 16 လၢအကတၢၢ်စံးပှဲၤဒၣ်သ့ၣ်တဖၣ်အသိးန့ၣ်လီၤ. 4:16 န့ၣ်မ့ၢ်ဒၣ် အဆၢဒိၣ် 4 အကတၢၢ်န့ၣ်လီၤ. မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ ဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢကတီၢ်အပူၤဒီး မ်ပသုးဘူးပသး အိၣ်ဒီးပသးခုတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. 2022 နံၣ်ဒီးတၢ်အိၣ်မူတၢ်လဲၤခီဖျိခါဆူညါ ပကလဲၤတၢ်ဒီးကစၢ်ယွၤလၢတၢ်သးခုအပူၤ, ပကနာ်ကစၢ်ယွၤ လၢကစၢ်ကမၤတၢ်လၢပတၢ်လဲၤခီဖျိအပူၤ, ပကသးခုဒီးပကမုၢ်လၢ်တၢ်လၢကစၢ်ယွၤအပူၤ, ပတၢ်အိၣ်မူ တၢ်ဂၢၢ်တၢ်ကျၢၤ လၢဟီၣ်ခိၣ်အံၤမ့ၢ်တအိၣ်ဘၣ်ဆၣ်သနာ်က့ဒီး, တၢ်အိၣ်မူအဂၢၢ်အကျၢၤ လၢပှၤလၢကဟ့ၣ်ပှၤန့ၣ် မ့ၢ်ထဲဒၣ်ကစၢ်တဂၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, အဝဲဒၣ်မ့ၢ်ဝဲဒၣ် ပတၢ်မၤစၢၤလၢပျၢၤလၢသီလံၤလံၤ, ဒီးကမၤစၢၤပှၤတုၤတၢ်လၢတၢ်ပှဲၤတစုန့ၣ်လီၤ. အဃိဒီး မ်ကစၢ်ယွၤဆိၣ်ဂ့ၤက့ၤ တဟါညါအံၤ ယွၤအပှၤဂီၢ်မုၢ်ကိးဂၤဒဲး လၢနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ်အံၤ, ဒီးတနံၤညါအံၤ ယွၤအတၢ်လၢတၢ်ပှဲၤသ့ၣ်တဖၣ် ကမ့ၢ်ဝဲနၤယၤပှၤကိးဂၤဒဲးအဂီၢ် လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.